ဂီၤနံၤဟါနၤလၢအဂ့ၤ သမူသကိးသ့ၣ် ဒိးတဲန့ၢ်ဝဲဒၣ်သုတၢ်ဂ့ၢ်တၢ်ကျိၤ အိၣ်ဝဲဒၣ်ခံခါသၢခါမ့ၢ်နီၤ. တၢ်ဂ့ၢ်တၢ်ကျိၤတၢတခါန့ၣ် အဝဲမ့ၢ်ဝဲဒၣ် KNU အတၢ်ပာ်သး ဒီးတၢ်ဆၢတဲာ်ဆံးနီၤ. တၢ်ဂ့ၢ်ခံခါတခါန့ၣ် အဝဲမ့ၢ်ဝဲဒၣ် ယဟံးန့ၢ်လၢ ခေတ်သစ် Media ပူၤမ့ၢ်နီၤ. အဝဲ တၢ်ဂ့ၢ်န့ၣ်ခံခါ, အဝဲတၢ်ဂ့ၢ်ခံခါန့ၣ် အဝဲယအဲၣ်ဒိးတဲဆိလၢအဝဲန့ၣ် သုးက့ 5 တၢ်ဂ့ၢ်တၢ်ကျိၤမ့ၢ်နီၤ. တၢ်လၢသုးက့ 5 န့ၣ် အဝဲအိၣ်ဆၢထၢၣ်ဝဲဒၣ် ဒီးမ့ၢ်ကွၢ်ထံကီးန့ၣ် အဝဲ အဟီၣ်ကဝီၤန့ၣ် ကန့ၢ်ဝဲဒၣ်ဝ့ၢ်ဒိၣ်ဝ့ၢ်ထီန့ၣ် တအိၣ်စ့ၢ်ကီးဘၣ် အိၣ်ဒီးဖၣ်ပူၣ် ကမၤမီၢ်ကတၢၢ်တံၢ်လၢပယီၤအသုး ဒီး BGF စှၤဒံစှၤဂၤသိၣ်လီၤသးဘၣ်ဆၣ်နာ်လၢ တၢ်ပၢတၢ်ပြးဒီးမ့ၢ်ဒၣ်ပယီၤသုးအတၢ်ပၢတၢ်ပြးလီၤမ့ၢ်နီၤ. အဝဲန့ၣ် အလီၢ်ကဝီၤဒ်န့ၣ် ဒီးလၢကန့ၢ်ဘၣ်ခုဒိၣ်ဝ့ၢ်ဒိၣ်ဒ်သိးလၢ သုးက့ 5 ဂၤဟီဒီးတန့ၢ်အီၤဘၣ်မ့ၢ် န့ၢ်ဒၣ်ဝ့ၢ်ဖၣ်ပူၣ်တဖျၢၣ်လီၤ. ဒီးဖၣ်ပူၣ်ဟီန့ၣ် အဝဲမ့ၢ်ဒၣ်ဝ့ၢ်လၢအဆံးလီၤမ့ၢ် ပမ့ၢ်တဲလိၤလိၤန့ၣ် ဝ့ၢ်လၢအဆံးလီၤ. ဒီးတၢ်လၢပအဲၣ်ဒိးတဲဟီန့ၣ် သုးက့ 5 အတၢ်ပာ်သးလိၤလိၤန့ၣ် လၢအပူၤကွံာ်မဟါထါတနံၤန့ၣ် မဟါကိၣ်န့ၣ် ထုးထီၣ်ဝဲဒၣ်လံာ်တဘ့ၣ် လၢအဝဲန့ၣ်န့ၣ် သုးက့ 5 အပူၤန့ၣ် ဘၣ်ဃးလၢ တၢ်တီခိၣ်ရိၣ်မဲအသိး တၢ်ပၢတၢ်ပြး တဲလၢယါတယါမ့ၢ်နီၤ. ယါတယါန့ၣ် တဘၣ်အိၣ်လၢၤလၢအဝဲန့ၣ်န့ၣ် သုးက့ 5 အပူၤဘၣ် ဘၣ်ဃးလၢ စစ်ကောင်စီ တၢ်တီခိၣ်ရိၣ်မဲအဖီလာ်ဘၣ်မ့ၢ် ဒီးဒ်သိးလၢကၠိကီၢ်မ့ၢ်ဂ့ၤ ဒ်သိးလၢအဝဲန့ၣ် ပယီၤတၢ်ပၢတၢ်ပြးတမံၤလၢ်လၢ်န့ၣ် တဘၣ်အိၣ်ဘၣ် ကဘၣ်ဟးထီၣ်ဒီး ပှၤလၢအမၤဝဲဒၣ်ဂုၤတၢ် ဒ်သိးကၠိသရၣ်မ့ၢ်ဂ့ၤ ပှၤမၤမ့ၣ်အူမ့ၢ်ဂ့ၤ ပှၤမၤစဲမ့ၢ်ဂ့ၤ ဒ်သိးအဝဲကယဲၢ်မ့ၢ်အိၣ်လၢပယီၤတၢ် အဝဲဒၣ်ပယီၤလါလဲသ့ၣ်တဖၣ်န့ၣ် တဘၣ်အိၣ်လၢၤဘၣ်. နာ်က့န့ၣ် ဘၣ်သ့ၣ်သ့ၣ်လၢကအိၣ်ဒံးတဆံးတက့ၢ် ကဘၣ်သ့ၣ်လၢကအိၣ်ဒံး အဃိသတးန့ၣ် အဝဲခဲအံၤန့ၣ် ထါထုးထီၣ်ဒီးလံာ်အသီတဘ့ၣ် လ့ၤတက့ၢ်လၢအဝဲန့ၣ်တဘၣ်အိၣ်ဘၣ်. မ့ၢ်အိၣ်ဘၣ်ဖဲန့ၣ် တၢ်ကဟံးန့ၢ်အဂ့ၢ်အဝီ တုၤလီၤတီၤလီၤ နတၢ်တတဲအါလၢၤဘၣ်. တၢ်ကမၤမ့ၢ်အိၣ်ထီၣ်ဒ်လဲၣ်ဒ်လဲၣ်ဂ့ၤန့ၣ် ပှၤတ ခီပညီပှၤတဟံးဝဲဒၣ်ဂ့ၢ်ဝီလၢၤဘၣ်မ့ၢ်နီၤ. ပှၤဒုးသ့ၣ်ညါဆိဘၣ်ယဲလံ ထုးထီၣ်လံာ်န့ၣ် အဝဲ ဖဲမဟါတနံၤလီၤ တ့ၢ်တ့ၢ်ဖျုဖျု လၢအဝဲန့ၣ် သုးက့ 5 ဟီၣ်ကဝီၤန့ၣ်လီၤ. ဒီး လၢလီၢ်ကဝီၤဂၤဒီးပတသ့ၣ်ညါဘၣ်. အဝဲသုးက့ 5 ပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ် ကျဲတခါလၢ အဝဲန့ၣ်သုးက့ 5 တၢ်ပာ်သး ဒီးတၢ်ဆၢတဲာ်ဆံးနီၤ ဒီးတၢ်ဟူးတၢ်ဂဲၤ ဒီးတၢ်ဖံးတၢ်မၤ ဒီးလၢသုးဂ့ၢ်ဝီစ့ၢ်ကီး ဒ်တၢ်သ့တၢ်လၢ်လၢအိၣ်ဒီးအသိးန့ၣ် မၤဝဲ လၢသူၣ်လၢသးလီၤ. ပမ့ၢ်တဲတၢ်ကတိၤလဲၣ်န့ၣ် တလါန့ၣ် ပှၤကညီသံတဂၤခံဂၤ ဒီးမ့ၢ်ဒုၣ်ဒါဟီဒီးသ့ၣ်ညါတၢ်လီၤ သံဒီးဒီးထၢလီၤ. ဒီးတၢ်တသ့ၣ်ညါအီၤလီၤတံၢ်လီၤဆဲးယဘၣ်န့ၣ် ပှၤဖီၣ်က့ၤလၢယါဖၠးဒီးအဝဲန့ၣ် ပှၤက့ၤပာ်ဖှိၣ်ဂီၤဒီး ဒ်တလါဂီၢ်တလါဂီၢ်တၢ်ပာ်ဖျါအသိးန့ၣ်ဒီး ပပုၢ်ဝဲၢ် ပုၢ်ဝဲၢ်နီၢ်ကၠီတဖၣ် သ့ၣ်ညါဘၣ်ဒၣ် လံၤတံၢ်လံၤတီၤဂ့ၤဂ့ၤ ကိးဂၤဒဲး စုထံယုၢ်ကိးဂၤ စုထံလီၢ်ကီၢ်ပူၤန့ၣ်လီၤ. အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢတခါ ဒီးခံခါတခါန့ၣ် အဝဲပကွၢ်က့ၤလၢ ကီၢ်ပယီၤလၢ ပခိၣ်ကိၣ်န့ၣ် ခီဖျိလၢအဝဲ ရှံလ့လိ ရှံလ့လိဖဲမဟါတနံၤန့ၣ် အဝဲ မၤဝဲဒၣ်တၢ် ခီပညီန့ၣ် 30 နံၣ်ပှဲၤထီၣ် ရှံလ့လိ 30 နံၣ်ပှဲၤထီၣ်မး. အဃိသတးန့ၣ် အဝဲပထံၣ်ဘၣ်လၢပယီၤသုးန့ၣ် အဝဲ ပကတဲအဌာနချုပ်မးနီၤ ပှၤလဲၤခးဝဲဒၣ်လၢ 107 ဒီးလီၤတ့ၢ်ဝဲဒၣ်လၢအပူၤန့ၣ်လွံၢ်ဂၤ နတၢ်ကစီၣ်န့ၣ် တၢ်တသ့ၣ်ညါလီၤတံၢ်အီၤဘၣ်. ဘၣ်ဆၣ်ဒီးတၢ်သ့ၣ်ညါဒၣ်လၢ တၢ်ဟံၣ်ဃီ ပကတဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် ဟးဂီၤဘၣ်ဆၣ်နာ်က့ လၢပယီၤသုးအီၤန့ၣ် ပာ်ဖျါဒၣ်လၢသံဝဲဒၣ်တဂၤန့ၣ်လီၤ. ဒီးမ့ၢ်သံအါန့ၢ်န့ၣ်န့ၣ် အဝဲပှၤတသ့ၣ်ညါစ့ၢ်ကီးဘၣ်န့ၣ်လီၤ. အဝဲန့ၣ်ဒီးကတီၢ်ဃီန့ၣ် တၢ်လီၢ်ဖဲန့ၣ်န့ၣ် အဝဲပထံၣ်ဘၣ်လၢ ပယီၤသုး ဖၠူၣ်စီၤထံသုးန့ၣ် ဟးဝဲဒၣ်ကါခံခိၣ် ဒီးဘၣ်တၢ်ယွဲအီၤလၢမဲ ဒီးတၢ်မၤန့ၢ်ကွံာ်အတၢ်ဖိတၢ်လံၤခဲလၢာ်န့ၣ်လီၤ. ဒီးအစိၣ်အဖီသ့ၣ်တဖၣ်ခဲလၢာ်န့ၣ်လီၤ. အဝဲန့ၣ်တခါ ဒီးဆူမဲာ်ညါတခါန့ၣ် အဝဲဘၣ်ဃးလၢခဲအံၤန့ၣ် လၢ TNLA လၢရှမ်းပြည်ထးခီပၤန့ၣ် TNLA တၢ်ဒုးတၢ်ယၤသ့ၣ်တဖၣ်န့ၣ် ကဲထီၣ်ဆူၣ်ဝဲဒၣ်လၢသုးအဘၢၣ်စၢၤဒီး TNLA အဘၢၣ်စၢၤမ့ၢ်နီၤ. လၢတၢ်န့ၣ်အဃိသတးန့ၣ် ပယီၤသုးသ့ၣ်တဖၣ်န့ၣ် အဝဲဟ့ၣ်လီၤတၢ်ကလုၢ် လၢဒ်သိးလၢအဟးမၤသံဒိဖိသဝီဖိမ့ၢ်ဂ့ၤ, ဟးမၤသရီတပါပိာ်မုၣ်ပိာ်မၢၤမ့ၢ်ဂ့ၤ, တၢ်ခွဲးတၢ်ယာ်အိၣ်လၢအိၣ်ပှဲၤ လၢစုပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢ ပဟံးန့ၢ်အီၤန့ၣ်လီၤ. ဒီးဆူမဲာ်ညါန့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢပယီၤသုးန့ၣ် အလုၢ်အလၢ်အိၣ်ယါန့ၣ်လီၤ. ဖဲလၢမ့ၢ်တုၤလၢအလဲၤဘျီန့ၣ် တိဒီးသဝီဖိအတိဒီးထွံၣ်ဒီးထိအတိဒီး ဟံၣ်ဒီးဃီအတိကွၢ်လၢကတိၤန့ၣ် မၤဟးဂီၤဝဲခဲလၢာ်, ဒီးမၤဝဲဒၣ် ယဲယဲစဲးစဲးခဲလၢာ်လီၤန့ၣ် ပတဲသ့လီၤ. ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးတဲအါထီၣ်က့ၤတကဲးဖိဖဲ အဝဲခိၣ်ဘြၣ် သုးခိၣ်ဒးဘီအသုးတြိၤ ဒီးပယီၤ လၢအဟဲထီၣ်ဖဲ မြဝတီသ့ၣ်တဖၣ်န့ၣ် ပသ့ၣ်ညါလၢတၢ်ဒုးဆူၣ်ဝဲဒၣ်တဘျုးသီလံ. နာ်က့န့ၣ် ပနၢ်ဟူဘၣ် မ့ၢ်လီၤတံၢ်ထဲလဲၣ် တလီၤတံၢ်ထဲလဲၣ်ဒုး ပတသ့ၣ်ညါဘၣ်. အဝဲန့ၣ်ပယီၤသုးန့ၣ် အဝဲပထံၣ်ဘၣ်လၢ က့ၤတီလီၤလိာ်က့ၤအစိၤ က့ၤထီၣ်ဝဲဒၣ်ဖဲညီနီၤတၢ်ဆါဟံၣ်န့ၣ် အိၣ်လၢပှၤတဘျုးဆံညါမး, အဝဲန့ၣ်မ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤလၢပအဲၣ်ဒိးဒုးသ့ၣ်ညါ ပပုၢ်ပဝဲၢ်လၢအဟ့ၣ်ဂံၢ်ဟ့ၣ်ဘါ ယၤသ့ၣ်တဖၣ်န့ၣ်လီၤ. တၢ်ဘျုး.